မုၢ်တဂီၤအံၤတၢ်ကစီၣ်အဂီၢ် ဖးဒိကနၣ် လံာ်စီဆှံခံတီၤ ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. အခီၣ်ထံးတတီၤဖျါဖဲ လံာ်ယၤကိာ် အဆၢဒိၣ် 1 အဆၢဖိ 2 တုၤလၢ 3, လံာ်ယၤကိာ်အဆၢဒိၣ် 1 အဆၢဖိ 2 တုၤလၢ 3. ယဒီပုၢ်ဝဲၢ်သ့ၣ်ဧၢ, တုၤသူလီၤလၢတၢ်လ့ပစီအကလုာ်ကလုာ်အပူၤဒီး, ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ခံတီၤတတီၤ ဒီးအကတၢၢ်တတီၤ ဖျါဖဲလံာ်ဧ့ၤဘြံၤအဆၢဒိၣ် 4 အဆၢဖိ 15, လံာ်ဧ့ၤဘြံၤအဆၢဒိၣ် 4 အဆၢဖိ 15. အဂ့ၢ်ဒ်အံၤ, ပအိၣ်ဒီးပှၤလုၢ်ဒၣ်အခိၣ်လၢအသးကညီၤပဂံၢ်စၢ်ဘါစၢ်တသ့ဘၣ်န့ၣ်တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးအမံၤဒဲးဒ်ပဝဲအသိးန့ၣ်, ဘၣ်ဆၣ်ဒီးအတၢ်ဒဲးဘးတအိၣ်ဘၣ်. တနံၤအံၤန့ၣ် မ့ၢ်ဝဲဒၣ် ကီၢ်တကူၣ်လံာ်စီဆှံကၠိမုၢ်နံၤအသိးန့ၣ်, ကၠိဆှၢန့ၢ်ပှၤ သရၣ်ခၢၣ်စးလၢ ကစံၣ်တဲၤတဲလီၤတၢ်ယွၤကလုၢ်ကထါ, သရၣ်အံၤန့ၣ် အဝဲအမံၤန့ၣ်မ့ၢ်ဝဲဒၣ် သရၣ်ဒိၣ် Doctor ပီလူးက့ဖး, အဝဲမ့ၢ်ကၠိခိၣ်သရၣ်တဂၤလၢ မီၢ်ဘံၣ်လံာ်စီဆှံကၠိန့ၣ်လီၤ. ဒီးမုၢ်တဂီၤညါအံၤအဂီၢ် အဝဲကတဲဖျါထီၣ်ကၠိအဂ့ၢ်, တဘျီဃီအဝဲကဟ့ၣ်ကီဟ့ၣ်နီၤတၢ်ယွၤကလုၢ်ကထါန့ၣ်လီၤ. ပဟ့ၣ်တၢ်ဆၢကတီၢ်ဆူသရၣ်အစုပူၤန့ၣ်လီၤ. အဆိစံးဘျုးကစၢ်ယွၤအဘျုးဖှိၣ်ဒိၣ်မးလီၤ. တနံၤအံၤ ကီၢ်တကူၣ်ပှၤကညီဘျၢထံခရံာ်ဖိလံာ်စီဆှံကၠိ မုၢ်နံၤ ဒီးအဝဲသ့ၣ် ခၢၣ်စးဒီးမဲလၢယၤလီၤ. တနံၤညါအံၤ ပကထူလၢ်လၢတၢ်ဟ့ၣ်ခီနီတၢ်ဆၢကတီၢ်န့ၣ် အခဲပကဒုးနၢ်ဟူက့ၤ ပကၠိတဖျၢၣ်အံၤ အတၢ်မ့ၢ်တၢ်တစုတက့ၢ်န့ၣ်လီၤ. ကီၢ်တကူၣ်ပှၤကညီဘျၢထံခရံာ်ဖိလံာ်စီဆှံကၠိ 2025, 2026, တၢ်မၤလိန့ၢ်အဂီၢ်အတၢ်ပာ်ဖျါ လၢတၢ်စံးဘျုးဒီးတၢ်ယိးအါအပူၤ သးအိၣ်ပာ်ဖျါထီၣ် ကီၢ်တကူၣ်ပှၤကညီဘျၢထံခရံာ်ဖိလံာ်စီဆှံကၠိအတၢ်ဖံးတၢ်မၤအဂ့ၢ်အကျိၤတဖၣ်ဒ်လာ်အံၤအသိးလီၤ. နီၣ်ဂံၢ် 1, ကၠိအိၣ်ထီၣ် ယွၤအဘျုးအဖှိၣ်အဃိ 2025, 2026 တၢ်မၤလိန့ၢ် ကၠိအိၣ်ထီၣ်တၢ်ဘါတၢ်ရဲၣ်တၢ်ကျဲၤ ဘၣ်တၢ်မၤအီၤဖဲ 29 ယဲၢ် 2025 နံၣ် ဂီၤ 9 နၣ်ရံၣ် ခီဖျိဆဲးကျိးနံၣ် တီၢ်ဒံးတဘျီဃီ ပှၤဘၣ်မူဘၣ်ဒါတဖၣ် ကိးဝဲလီၤ ခိၣ်နၢ်တဖၣ် trustee တဖၣ်ဒီး ကၠိဖိတနီၤတခီလၢအမဲာ်သကိးမဲာ် ဖဲ trustee ဟံၣ်ပိာ်မုၣ်ဖီလာ်န့ၣ်လီၤ. တၢ်ရဲၣ်တၢ်ကျဲၤတဘျီအံၤ ပှၤပၢၤလီၢ်ဆ့ၣ်နီၤမ့ၢ်ဝဲသရၣ်ဒိၣ်စၤလမိၣ်, ပှၤထုကဖၣ်တၢ်မ့ၢ်ဝဲသရၣ်မုၣ်ဒိၣ် Doctor ဖီဂီၤ, ပှၤဟ့ၣ်တၢ်ကစီၣ်မ့ၢ်ဝဲဒၣ်သရၣ်မုၣ်ဒိၣ် Doctor Stella မ့ၢ်န့ၣ်လီၤ. လံာ်စီဆှံလၢတၢ်စံၣ်တဲၤတဲလီၤအဂီၢ်မ့ၢ်ဝဲ 1 သ့းစၤလနံ အဆၢဒိၣ် 5 အဆၢဖိ 4, 9 တုၤ 11, ဒီးအတၢ်ဂ့ၢ်မိၢ်ပှၢ်မ့ၢ်ဝဲ မၤထီၣ်မၤထီပသးသကိးသကိး Building each other up န့ၣ်လီၤ. နီၤဖးဝဲတၢ်ဂ့ၢ်တၢ မၤထီၣ်မၤထီပသးသကိးသကိး ခီဖျိလၢတၢ်ဒံးတၢ်ကပီၤအဖိအသိး, ခံ, မၤထီၣ်မၤထီပသးသကိးသကိး ခီဖျိတၢ်ဟ့ၣ်ဂံၢ်ဟ့ၣ်ဘါ တၢ်စံးတၢ်ကတိၤ, သၢ, မၤထီၣ်မၤထီပသးသကိးသကိး ခီဖျိပကထံၣ်တၢ်လၢအကပီၤတကပၤဒီး ပှၤဆိၣ်ဂ့ၤပျၢ်တၢ်မ့ၢ်ဝဲသရၣ်ဒိၣ် Doctor ပီလူးက့ဖး, ကီၢ်တကူၣ် ကၠိမီၢ်ဘံၣ်ကၠိခိၣ်န့ၣ်လီၤ. တနံၤအံၤကၠိဖိအသီအိၣ်ဝဲဒၣ် 136 ဂၤန့ၣ်လီၤ. ကၠိတၢ်မၤလိမၤဒိးတဖၣ်န့ၣ် တၢတခါန့ၣ် တီၤခဲသး Certificate in Theology စံၣ်ထဲန့ၣ် 3 နံၣ်တၢ်မၤလိ, ခံတီၤထီ License in Theology LT 4 နံၣ်တၢ်မၤလိ, နီၣ်ဂံၢ်သၢန့ၣ် တီဒိၣ်တုၢ် Bachelor of Theology BTh 4 နံၣ်တၢ်မၤလိ, လွံၢ်ခွဲးလီၤဆီ Special Certificate န့ၣ် 1 နံၣ်တၢ်မၤလိ, ပှၤအသးကအိၣ်ဝဲဒၣ် 40 ဒီး 65 နံၣ်အဘၢၣ်စၢၤလီၤ. ယဲၢ်တီၤတတီၤန့ၣ် မံၤလါဒိၣ်လၢတၢ်မၤလိယွၤအံၤပီညါ Bachelor of Theology Students 2 နံၣ်တၢ်မၤလိန့ၣ်လီၤ. တနံၤညါအံၤ 2025, 26 သရၣ်သရၣ်မုၣ်တဖၣ် ပှၤဘၣ်မူဘၣ်ဒါတဖၣ် တၢတဂၤန့ၣ် သရၣ်ဒိၣ် Doctor Octavius န့ၣ် ကၠိခိၣ်, ခံန့ၣ် သရၣ်ဒိၣ်စၤလမိၣ် ကၠိခိၣ်စဲၣ်, သၢန့ၣ် သရၣ်မုၣ်ဒိၣ် သရၣ်မုၣ် Doctor စ့သ့ဒံၣ်ထိမၠး ကၠိသရၣ်မုၣ်တၢ်မၤလိမၤဒိးမူဒါခိၣ်, လွံၢ်မံၤဒုသရၣ်မုၣ်ဒိၣ် ကၠိၡံဘၣ်ထိ ကၠိသရၣ်မုၣ်ကွဲးဃါခိၣ်, ယဲၢ်န့ၣ် သရၣ်ဒိၣ် Doctor တီဂ့ၤ ကၠိသရၣ် ကၠိ ကၠိဖိဂံၢ်အီၤ မူဒါခိၣ် သရၣ်မုၣ်မူမူဖီ, သရၣ်မုၣ်ပှၤကွၢ်ထွဲပိာ်မုၣ်ကၠိဒွဲၣ်, သရၣ်လ့ဝါမူကၠိသရၣ်, သရၣ်မုၣ်အဲၣ်နံကၠိသရၣ်မုၣ်, သရၣ်မုၣ်လါမ့ၤဖီကၠိသရၣ်မုၣ်, သရၣ်မုၣ်ရံဘံၣ်ဝါသရၣ်မုၣ်ကၠိသရၣ်မုၣ်, သရၣ်မုၣ်သီအဲၣ်ကၠိသရၣ်မုၣ်, တဲခဲလၢာ်ဘၣ် ပကတဲတနၢၤလီၤမ့ၢ်နီၤ. ပှၤထီၣ်ကၠိ, ကၠိ, နီၢ်လူၢ်ကၠိဖိတဖၣ်အတၢ်အိၣ်မူလၢတနံၤမးတနံၤဒီး ကၠိအတၢ်ဘူၣ်တၢ်ဘါအဆၢကတီၢ်, ခီဖျိပအိၣ်ဒီးတၢ်မၤလိလၢ Zoom အဃိဒီး ပအိၣ်ဒီးကၠိတၢ်ဘါတနွံတဘျီဖဲမုၢ် 5 နံၤဟါ, မုၢ် 6 နံၤဟါ 7 နၣ်ရံၣ်, စးထီၣ်ဖဲလါ February 10 သီ 2021, ပဘါသကိးတၢ်ဒီးကၠိဖိတဖၣ် ကိးမုၢ်ဟါဒဲးဖဲဟါ 7 နၣ်ရံၣ်န့ၣ်လီၤ. အဃိဒီး တၢ်ဘိးဘၣ်သ့ၣ်ညါအီၤန့ၣ် 2026, 27 န့ၣ် တၢ်မၤလိန့ၢ်အဂီၢ်လံာ်ပတံတဖၣ် ပဟံးန့ၢ်အီၤသ့စ့ၢ် စးထီၣ်လၢလါ October သရၣ်သမါတၢ်မၤလိန့ၣ်လီၤ. လံာ်ပတံတဘ့ၣ်အပှ့ၤကမ့ၢ်ဝဲ 5000 ဘးန့ၣ်လီၤ. အဃိဒီး တနံၤအံၤမ့ၢ်လၢပအိးထီၣ်ကၠိဖိခီဖျိလၢ online အဃိ, တၢ်အီၣ်တၢ်အီအလီၢ်ပစူးကါအီၤလၢ technical fee န့ၣ်လီၤ. တၢ်စံးဘျုးလၢသးဒီဖျၢၣ်စံးဘျုးအမိၢ်ပၢ်ဒီပုၢ်ဝဲၢ် ကီၢ်ဖိကီၢ်လံၢ်သရၣ်ဒိၣ်သမါထီ, နီၢ်တဂၤဘၣ်တဂၤဟ့ၣ်ဒုးဃီထဲ တၢ်ကရၢကရိမိၢ်တၢ်အိၣ်ဖှိၣ်တဖၣ်လၢအသူၣ်အိၣ်သးအိၣ်ကၠိအံၤဒီး ဆီၣ်ထွဲမၤစၢၤတ့ၢ်ပှၤအဂ့ၤကတၢၢ်န့ၣ်လီၤ. ဒ်ညီနုၢ်အသိး ပကီၢ်လံာ်စီဆှံကၠိ တၢ်အီၣ်အဂီၢ် ဒ်မိၢ်တၢ်အိၣ်ဖှိၣ်သ့ၣ်တဖၣ် မၤသကိးတ့ၢ်ဝဲ ဃုသးတထဲၣ်ဒီးညၣ်အူတပီၢ်အံၤ ကဲထီၣ်မးတၢ်မၤစၢၤလၢကၠိအဂီၢ်အဃိ ပစံးဘျုးဘၣ်က့ၤ သုဒိၣ်မးလီၤ. ပမုၢ်လၢ်စ့ၢ်ကီးဆူညါသုလၢသုကမၤသကိးတၢ်ဒီးပှၤထီဘိန့ၣ်လီၤ. သုတၢ်ဆီၣ်ထွဲမၤစၢၤတဖၣ်အံၤ မ့ၢ်တၢ်အကါဒိၣ်မးလၢပကၠိအတၢ်လဲၤဆူညါအဂီၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်သုဝဲကိးဂၤဒဲးန့ၣ်တက့ၢ်. နီၢ်ခိဒီးနီၢ်သး ခံမံလိာ်ထူထူတီၤတီၤတက့ၢ်. မ့ၢ်ပတၢ်ဆၢဂ့ၤဆၢဝါထုကဖၣ်န့ၣ်လီၤ. ဆၢထၢၣ်ပှဲၤဒီးတၢ်ယူးယီၣ် Octavia ကၠိခိၣ်, ကီၢ်သူၣ်ကပၤညီဘျဲၣ်ထံခရံာ်ဖိလံာ်စီဆှံကၠိ အဝဲန့ၣ်မ့ၢ်ကၠိတနံၤအံၤတၢ်ပာ်ဖျါစ့ၢ်ကီးန့ၣ်လီၤ. အဃိဒီးပကလဲၤဆူတၢ်စံၣ်တဲၤတဲလီၤ. တနံၤအံၤ ပမ့ၢ်ကပပှၤပၢၤလီၢ်ဆ့ၣ်နီၤဖးဝံၤလံ, လံာ်စီဆှံခံတီၤ ဒုးနၢ်ပၢၢ်က့ၤပှၤလံ. ပှၤတနံၤအံၤတၢ်အံၣ်ခိၣ်တီဒီးမ့ၢ်ဝဲဒၣ် သ့တူၢ်လိာ်တၢ်ကွၢ်ဆၢၣ်မဲာ် မၤနၢၤလၢယွၤသ့တၢ်လဲၣ်. သ့တူၢ်လိာ်တၢ်ကွၢ်ဆၢၣ်မဲာ် မၤနၢၤလၢယွၤသ့တၢ်လဲၣ်. တုၤမ့ၢ်ယမၤန့ၢ်တၢ်ကစီၣ်တဘီအံၤဒီး ယတၢ်အိၣ်မူအိၣ်ဂဲၤန့ၣ် ယဆိကမိၣ်ထီၣ်က့ၤ ပကဘၣ်သ့တူၢ်လိာ်တၢ်ကွၢ်ဆၢၣ်မဲာ်. ဆိုတော့ တနံၤမးတနံၤလၢပတၢ်အိၣ်မူအပူၤန့ၣ် ပဘၣ်ကွၢ်ဆၢၣ်မဲာ်တၢ် ပဘၣ်သ့တူၢ်လိာ်ဒဲး. အဝဲန့ၣ်အဲၣ်ဒိးပာ်ဖျါထီၣ်က့ၤလၢတနံၤအံၤ ပ ethics, ပ psychology, ပ theology သ့ၣ်တဖၣ် တဘျီလၢပတၢ်မူပူၤန့ၣ် တၢ်ခီဖျိတၢ်ကတိၤတဘီအံၤန့ၣ် မၤသးဒ်သိး ကစၢ်ယွၤဧၢ, ယဘါနၤစ့ၢ်ဘၣ်မနုၤအဃိဒၣ် နဘၣ်ဟ့ၣ်ယၤတၢ်ကီတၢ်ခဲလဲၣ်. ဘၣ်မနုၤနဘၣ်ဒုးတုၤယၤဒၣ်လဲၣ်န့ၣ် တနံၤအံၤ တၢ်ဆိကမိၣ်ဟဲအိၣ်ထီၣ်ဝဲဒ်န့ၣ်. အဃိတနံၤယစံးဘျုးကစၢ်ယွၤလၢတနံၤအံၤ ယဟဲ ရ့လိာ်မုာ်ပသးဒီး သမိုင်းခရံာ်တၢ်အိၣ်ဖှိၣ်, ဒီးတကးဒံးဘၣ်ပထံၣ်ဘၣ်က့ၤ ပပၢ်သရၣ်ဒိၣ်သ့ၣ်တဖၣ် ပဒီပုၢ်ဒီဝဲၢ်အဃိန့ၣ်လီၤ. တနံၤအံၤ ပကမၤလိသကိး တနံၤအံၤတၢ်ဂ့ၢ်ဖိလၢ သ့တူၢ်လိာ်တၢ်ကွၢ်ဆၢၣ်မဲာ် မၤနၢၤလၢယွၤသ့တၢ်လဲၣ်. အဃိဒီး တဘျီန့ၣ် ပှၤဒီဖိပှၢ်အိၣ်ခံဂၤ, ပှၤဒီဖိပှၢ်ခံဂၤန့ၣ် အဝဲသ့ၣ်လဲၤဝဲလီၤ. လဲၤမီကါ, ဖိခွါအီၤန့ၣ် ဖိခွါကိးဂၤ 18 နံၣ်ဖိလီၤ. မ်လၢအပၢ်အိၣ်လၢအကပၤဒီး အဖိခွါမီ မီသိလ့ၣ်, မီဒီး ကလံၤဟဲမူကိၢ်ဆူ ဒ်ပှၤသးစၢ်အသိးဒီး အပၢ်, ယမီတဘူၣ်လၢၤပကိးကတီၢ် အပၢ်တဲဖိခွါ, တဘၣ်ကိၢ်တဂ့ၤ, အပၢ်အိၣ်ဒီးဂၤ, ထိမီ, လဲၤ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 , မူကိၢ်အီၤဆူ, ကလံၤအီၤဟဲ, ပှၤသးစၢ်ဝဲန့ၣ်, အပၢ် ယမၤတဘူၣ်လၢၤဧိၤ, ကလံၤကၠၢလၢကၠၢလီၤအံၤ, ယကအိၣ်ကတီၢ်လီၤ. ဖိခွါ တဘၣ်ကိၢ်တဂ့ၤ အပၢ်အိၣ်ဒီးဂၤ, ဆၢမီ, မၤမၤပူဒဲလၢဖုၣ်န့ၣ်, ကလံၤဖိဂဲၤထီၣ်တစဲးဒီး အပၢ်တဲဖိခွါ, ကဲ, ယကတီၢ်နကါ အဝဲယကတီၢ်ဝဲ ကဲဖိခွါ နကွၢ်လၢနလီၢ်ခံန့ၣ်, ကွၢ်ဝဲဒၣ်, ပ့ၤလီၤဃံၤ, ဒီးမ့ၣ်အူထူၣ်လီၤဃံၤ, ကါမၤအီၣ်ပှၤသံ. ပမ့ၢ်ကွၢ်တၢ်အံၤတခါအဖီခိၣ်န့ၣ် တဘျီလၢ ပတၢ်ကွၢ်ဆၢၣ်မဲာ်အဖီခိၣ်န့ၣ် ပအဲၣ်ဒိးခီၣ်ဆူပသး, ပအဲၣ်ဒိးခီၣ်ဆူပသး ပအဲၣ်ဒိးလၢဆှီ. အဃိဒၣ်တနံၤအံၤန့ၣ် ပကမၤလိအါထီၣ်တက့ၢ်. တနံၤအံၤကစၢ်ယွၤ လၢမူဝဲတဂၤအံၤ ဆၢခီဖျိပတၢ်အိၣ်မူတဖၣ်အဃိ, ပအိၣ်ဒီးသးတၢ်ဃူတၢ်ဖိးလၢခံခါ တၢ်ကီတၢ်ခဲတၢ်နးတၢ်ဖှီၣ်ဆၢကတီၢ်န့ၣ်လီၤ. အဃိဒီးဖဲလံာ်သးစူၤဒၣ်အဆၢဒိၣ် 3 အဆၢဖိ 22 န့ၣ်, တဲဒ်လဲၣ်, မ့ၢ်ယွၤအဘျုးအဖှိၣ်အသးတတူၢ်ဘၣ်သတး ပတတုၤလၢတၢ်ဟးဂူာ်ဟးဂီၤဘၣ်. ယမၤလိက့ၤတၢ်ကတိၤဖိတခါလၢအမဲာ်ကိလါတၢ်ကတိၤ, God is greater than my problem. God is greater than my problem. ကစၢ်ယွၤန့ၣ်ဒိၣ်န့ၢ်ဒံးပတၢ်ကီတၢ်ခဲလီၤ. ဘၣ်ဆၣ်တဘျီလၢပတၢ်အိၣ်မူန့ၣ် ပအဲၣ်ဒိးပာ်ပတၢ်ကီတၢ်ခဲလၢလၢညါ အဃိဒီးတနံၤညါပကမၤလိသကိး တဘျီန့ၣ် ပှၤသးစၢ်အိၣ်တဂၤ သံကွၢ်ယၤ, သရၣ်ဧၢ, ဖဲသုသးစၢ်အခါဒီး တၢ်သးခုကလဲၤပှဲၤဝဲနီၤ, ခ့ခါဆၢကတီၢ်အံၤ တၢ်သးခုတဖၣ်တအိၣ်လၢၤဘၣ်ဒီး အိၣ်ထဲတၢ်ဆူးတၢ်ဆါ တၢ်ဒုးတၢ်ယၤန့ဆဲးလူလၢ် ဒီးတၢ်အမုာ်တအိၣ်ထဲလၢညါဃီဘၣ်. ပှၤသးစၢ်သံကွၢ်ယၤ, ဒီးဖဲန့ၣ်ဆၢကတီၢ်န့ၣ် ယစံးဆၢလၢစံၣ်တဲၤတဲလီၤအဆၢဒိၣ် 7 အဆၢဖိ 10, မုၢ်နံၤလၢပျၢၤလၢဂ့ၤန့ၣ် မုၢ်နံၤခဲအံၤမ့ၢ်အဘၣ်မနုၤလဲၣ်န့ၣ် စံးတဂ့ၤဒီး အဂ့ၢ်ဒ်အံၤ, နသံကွၢ်လၢတၢ်န့ၣ်အဂ့ၢ်တအိၣ်ဘၣ်, ဒီးတၢ်ကူၣ်သ့ဘၣ်န့ၣ်လီၤ. အခီပညီန့ၣ် မ့ၢ်ဝဲစိၤဆၢကတီၢ်တဖၣ် လဲၤတရံးအသးလၢတစိၤတစိၤတဘျီကဒီးဝံၤတဘျီအဃိဒီး ပဘၣ်အိၣ်မူသကိးဝဲလီၤ. အဃိဒီး ဖဲမ့ၢ်ကဲပတၢ်လဲၤခီဖျိ ပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် တစိၤတစိၤ ပဘၣ်လဲၤခီဖျိဝဲလီၤ. အဃိဒီး ပစိၤဆၢကတီၢ်န့ၣ် ပအိၣ်လၢခိ ပဘၣ်ကွၢ်မံၤကွဲးဖိလီၤ, ဖယီၤဒၣ်ဖိလီၤ. ဘၣ်ဆၣ်ခဲစိၤဆၢကတီၢ်လၢပှၤလၢခိသ့ၣ်တဖၣ်န့ၣ် တကွၢ်ဘၣ်လၢ အခဲလၢစ့ၣ်မံအိၣ်, အဃိဒီးတၢ်လဲၤခီဖျိတၢ်ဒိၣ်ထီၣ်ထီထီၣ်အိၣ်ဝဲလီၤ. ဒီးယစံးဆၢက့ၤအီၤဖဲန့ၣ်က့ၤ, တဘၣ်တဲဒ်န့ၣ်တဂ့ၤ, တၢ်ကီတၢ်ခဲန့ၣ်အိၣ်တစိၤဘၣ်တစိၤ တစိၤဘၣ်တစိၤ ဘၣ်ဆၣ်သနာ်က့ ပ resistance ကဂ့ၤအဂီၢ်န့ၣ် တနံၤညါအံၤ ပကဘၣ်သန့ၤလၢကစၢ်ယွၤ ပဘၣ်လဲၤတၢ်လၢကစၢ်ယွၤန့ၣ်လီၤ. အဃိဒီး တၢ်ကီတၢ်ခဲ တၢ်နးတၢ်ဖှီၣ် တၢ်လီၤဃံၤလီၤ ပကလဲၤခီဖျိဝဲဒၣ်လီၤ. ဘၣ်ဆၣ် ပမ့ၢ်အဲၣ်ကစၢ်ယွၤအတၢ်သိၣ်တၢ်သီတဖၣ်အဂီၢ်န့ၣ် တၢ်ဃူတၢ်ဖိးအါမး ကဒိးန့ၢ်ဘၣ်ဝဲ, ဒီးတၢ်လီၤဃံၤအလီၢ်တအိၣ်ဘၣ်န့ၣ်လီၤ. အဃိဒီးတနံၤညါအံၤ ပကမၤလိသကိးတၢ်ဂ့ၢ်ဖိခံဘီလီၤ. တၢ်ဂ့ၢ်တၢတဘီလၢ ဒ်န့ၣ်ပကမၤလိသကိးန့ၣ် သ့တူၢ်လိာ်တၢ်ကွၢ်ဆၢၣ်မဲာ် ရင်ဆိုင်ကျော်လွှားစုံစမ်းခြင်းအား, ပှၤသ့တူၢ်လိာ်တၢ်ကွၢ်ဆၢၣ်မဲာ်လီၤ. ပဃ့ၢ်ပူၤဖျဲးပသးတန့ၢ်ဘၣ်. ဖဲယတဖျိလံာ်စီဆှံကၠိဆၢကတီၢ်န့ၣ် ယဃ့တၢ်လၢကစၢ်ယွၤ, ကစၢ်ယွၤဧၢ, ယတအဲၣ်ဒိးထံၣ်တၢ်ကီတၢ်ခဲဘၣ်, ယထံၣ်တဘူၣ်ဘၣ်, ယပျံၤတၢ်အါကံလီၤ. ယဃ့ဒ်န့ၣ် တုၤမ့ၢ်ယဖျိထီၣ်လံာ်စီဆှံကၠိဝံၤလီၢ်ခံန့ၣ် ကစၢ်ယွၤဧၢ, တုၤမ့ၢ်ယနုာ်လီၤတၢ်ဖံးတၢ်မၤ, ကစၢ်ယွၤဧၢ, တၢ်ကီတၢ်ခဲလၢဟဲတူၢ်ဘၣ်ယၤန့ၣ်, ဒ်သိးယလဲၤခီဖျိကန့ၢ်အီၤ ဟ့ၣ်ယၤတၢ်ကူၣ်သ့, တၢ်သးဒူတက့ၢ်. အဃိဒီးပသးအနံၣ်လါဒီးပတၢ်ပာ်သူၣ်ပာ်သးအဖီခိၣ်န့ၣ်, ပတၢ်ဆိကမိၣ်သ့ၣ်တဖၣ်န့ၣ် ဆီတလဲကွံာ်ဝဲလီၤ. လၢညါခီပကဲဖိသၣ် ပတၢ်ဆိကမိၣ်, ပှၤသးစၢ်အတၢ်ဆိကမိၣ်, အိၣ်ဒီးတၢ်ဖံးတၢ်မၤတၢ်ဆိကမိၣ်, တဆီမးတဆီတၢ်ဆိကမိၣ်န့ၣ်, အဃိဒီးတနံၤညါအံၤ ပယီၤဖိအတၢ်ကတိၤစံးဝဲတခါ, ကျောက်တိုက်ရင် နှစ်ခါသေရတယ်, ကျောက်တိုက်ရင် နှစ်ခါသေရတယ်. အဃိဒီး လၢပတၢ်အိၣ်မူပူၤန့ၣ် တၢ်ကွၢ်ဆၢၣ်မဲာ်လၢပဘၣ်လဲၤခီဖျိ တၢ်တြီမၤတံာ်တာ်လၢအဟဲတုၤပှၤအံၤန့ၣ် မ့ၢ်ပသ့တူၢ်လိာ်တၢ်ကွၢ်ဆၢၣ်မဲာ်တဖၣ်အံၤန့ၣ်လီၤ. ကဲ တနံၤညါအံၤန့ၣ် တၢ်ကီတၢ်ခဲကဟဲတုၤအိၣ်ပှၤလီၤ. ဟါ တၢ်ခါတကီနၤလဲၣ်, ကီခဲနၤလၢ ကူကစွါလီၤ. တလိၣ်ကူကစွါဘၣ်. ပကဘၣ်သ့တူၢ်လိာ်လီၤ. အဃိဒီး တၢ်ကတိၤတဘီလၢတဲဝဲဒ်လဲၣ်, တၢ်လၢပကွၢ်ဆၢၣ်မဲာ်တၢ်တဖၣ်အံၤန့ၣ် မ့ၢ်ဒၣ်တၢ်မၤကွၢ်ပတၢ်စူၢ်တၢ်နာ်လီၤ. တၢ်ကတိၤတဘီအံၤန့ၣ် ယသဘောကျလီၤ. အဃိဒီး ယပာ်ဖျါက့ၤ, တၢ်လၢပကွၢ်ဆၢၣ်မဲာ်တၢ်တဖၣ်အံၤန့ၣ် မ့ၢ်ဒၣ်တၢ်မၤကွၢ်ပတၢ်စူၢ်တၢ်နာ်န့ၣ်လီၤ. ကဲနၤလဲၣ်, ကဲလီၤ. ပမ့ၢ်ကွၢ်က့ၤစီၤယိၤဘးအတၢ်အိၣ်မူ ပထံၣ်လီၤ. ကဲ, အဝဲနီၢ်ကစၢ်ဒၣ်ဝဲ အိၣ်ဒံးအဒီမါဝၤခံလီၤ. တၢ်ကီတၢ်ခဲဟဲဘၣ်အိၣ်ထဲလဲၣ်န့ၣ် ပဖးကွၢ်လံာ်စီဆှံပထံၣ်သ့ၣ်ညါလီၤ. ဘၣ်ဆၣ်သနာ်က့ ပတၢ်စူၢ်တၢ်နာ်အံၤ ကဒိၣ်ထီၣ်ထီထီၣ်က့ၤကျဲအဂီၢ်န့ၣ် မၤလိပှၤလီၤ. တၢ်ကတိၤလၢခံတဘီန့ၣ်တဲလဲၣ်, တၢ်ကီတၢ်ခဲစံးတၢ်န့ၣ် မ့ၢ်ဝဲတၢ်ခွဲးတၢ်ယာ်လၢ ပတထံၣ်စိသ့ၣ်တဖၣ်န့ၣ်လီၤ. တၢ်ကီတၢ်ခဲစံးတၢ်န့ၣ် မ့ၢ်ဝဲတၢ်ခွဲးတၢ်ယာ်လၢပတထံၣ်စိသ့ၣ်တဖၣ်လီၤ. အဃိဒီးတနံၤညါအံၤန့ၣ် ပဝဲကိးဂၤဒဲး ပဘၣ်မၤလိအါထီၣ်က့ၤ တၢ်သ့ၣ်တဖၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပမ့ၢ်ကွၢ်က့ၤစီၤအၤဘြၤဟၣ်အတၢ်အိၣ်မူန့ၣ် ပထံၣ်လီၤ. တမ့ၢ်ပှၤစူၢ်က့ၤနာ်က့ၤယွၤဘၣ်. ဘၣ်ဆၣ်သနာ်က့ ကစၢ်ယွၤမၤအီၤ ဟးလီၤလၢဝ့ၢ်အူၣ်, အဝဲလဲၤဝဲလီၤ. တၢ်ကီတၢ်ခဲအိၣ်ထဲလဲၣ်န့ၣ် သ့ၣ်ညါဝဲလီၤ. ဘၣ်ဆၣ်သနာ်က့ တၢ်ခွဲးတၢ်ယာ်ကအိၣ်ဒ်လဲၣ်န့ၣ် အဝဲတသ့ၣ်ညါဝဲဘၣ်. တဆီဘၣ်တဆီ တဆီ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 ဒီး ပမ့ၢ်တဲလၢအပူၤန့ၣ် တုၤဖဲ ကစၢ်ယွၤတဲအီၤ စီၤအၤဘြၤဟၣ် လူၤထီၣ်နဖိတက့ၢ်. ကီၢ်ခဲထဲလဲၣ်. ဖဲန့ၣ်က့ၤန့ၣ် အဝဲဒ်ကစၢ်ယွၤတဲအသိးမၤဝဲလီၤ. လဲၤတဆူကစၢၢ်ဒီခိၣ်ဒီး အဖိပာ်ပာ်ခဲအစိၤခဲလၢာ်လီၤ. ဖဲန့ၣ်အခါန့ၣ် အဖိခွါစံးကွၢ်အီၤ, အပၢ်ပၢ်ဧၢ, တၢ်အိၣ်ခဲလၢာ်လံ, တၢ်လူၤမိၢ်ပှၢ်အိၣ်ဖဲလဲၣ်. ဖဲန့ၣ်ဆၢကတီၢ်န့ၣ် ကစၢ်ယွၤကကွၢ်စီၤအၤဘြၤအတၢ်ပာ်သူၣ်ပာ်သး, မ့ၢ်ပှၤတဂၤအံၤအဲၣ်ယၤ, မ့ၢ်ပှၤတဂၤအဲၣ်အဖိဧါန့ၣ်, အဝဲကစၢ်ကကွၢ်လီၤ. ဘၣ်ဆၣ်သနာ်က့ ကစၢ်ယွၤကွၢ်အီၤဆၢကတီၢ်န့ၣ် စီၤအၤဘြၤနီၢ်ကစၢ်ဒၣ်ဝဲ တဲဆၢက့ၤအဖိ, ဖိခွါဧၢ, ကစၢ်ယွၤကကတဲာ်ကတီၤန့ၢ်ပှၤလီၤ. ယိယိဖိလီၤ. ဖဲန့ၣ်အဆၢန့ၣ် ကစၢ်ယွၤအနီၢ်ကစၢ်ဒၣ်ဝဲ တဲဘၣ်စီၤတဘၣ်မၤအဲၣ်ဖိသၣ်တဂ့ၤ, ကတဲာ်ကတီၤတၢ်လံ. အဃိဒီးပမ့ၢ်ကွၢ်က့ၤတၢ်န့ၣ်အဖီခိၣ်န့ၣ်, တၢ်ကီတၢ်ခဲအိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့, လၢခံန့ၣ် စီၤအၤဘြၤဟၣ်ကဲထီၣ်ဘၣ်က့ၤ တၢ်နာ်အပၢ်, တၢ်ခွဲးတၢ်ယာ်တမံၤလၢ အဝဲဒိးန့ၢ်ဘၣ်ဝဲန့ၣ်လီၤ. အဃိဒီး တၢ်ကီတၢ်ခဲစံးတၢ်န့ၣ်မ့ၢ်ဝဲ တၢ်ခွဲးတၢ်ယာ်လၢ ပတထံၣ်စိသ့ၣ်တဖၣ်န့ၣ်လီၤ. ဒ်န့ၣ်အဃိဒီး တၢ်ကွၢ်ဆၢၣ်မဲာ်အံၤ မ်ပသုတထံၣ်လၢပတၢ်ဂံၢ်စၢ်ဘါစၢ်တဂ့ၤ. တဘျီလၢပတၢ်ကွၢ်ဆၢၣ်မဲာ်အပူၤန့ၣ်, အိ ယမၤတၢ်ကမၣ်တၢ်အဃိဧါ, အိ ယတဖျိတၢ်အဃိဧါ, အိ ယက့ထံၣ်ဆံးလီၤပသး, ပက့ထံၣ်ဆံးလီၤပသးအံၤန့ၣ်, တမ့ၢ်လၢပတၢ်ဂံၢ်စၢ်ဘါစၢ်အဃိဘၣ်. ပကဘၣ်ပာ်အီၤဒ်ပတၤလၢ်ဖိလၢအအိၣ်ဒီးပှၤ, ပကမၤအါထီၣ် ဒိၣ်ထီၣ်အီၤအဂီၢ်န့ၣ်လီၤ. တမ့ၢ်လၢပတၢ်ဂံၢ်စၢ်ဘါစၢ်ဘၣ်. အိ ပကက့ထံၣ်လီၤက့ၤပသးအဃိဒီး ပှၤသရၣ်ဒိၣ်တဂၤအတဲဝဲဒ်လဲၣ်န့ၣ်, ပှၤလၢအလၢပှဲၤဒီးသးစီဆှံန့ၣ် ထံၣ်လီၤက့ၤအတၢ်ဂံၢ်စၢ်ဘါစၢ်လီၤ. ပှၤလၢအလၢပှဲၤဒီးသးစီဆှံန့ၣ် ထံၣ်လီၤက့ၤအတၢ်ဂံၢ်စၢ်ဘါစၢ်လီၤ. အဃိဒီး ပကနၣ် ပကမၤနၢၤတၢ်ကွၢ်ဆၢၣ်မဲာ်လၢတၢ်သးစူၤတက့ၢ်. တဘျီလၢပတၢ်အိၣ်မူအီၤမ့ၢ်န့ၣ် ခီဖျိလၢပဟံၣ်ပဃီ ခီဖျိလၢပတၢ်ဖံးတၢ်မၤ ခီဖျိလၢ ပလီၢ်ပကျဲဒၣ်ဝဲစု ပှၤကွၢ်ဆၢၣ်မဲာ်တၢ်လီၤ. အဃိဒီးတၢ်ကွၢ်ဆၢၣ်မဲာ် မ့ၢ်ဝဲပကသ့တူၢ်တၢ် ဒ်သိးပတီၢ်ကထီထီၣ်ဆူညါအဂီၢ်လီၤ. မ့ၢ်လီၤ. အဃိဒီး ယနီၢ်ကစၢ်ဒၣ်ယဲ ယမၤလိဘၣ်က့ၤ ယတၢ်အိၣ်မူအိၣ်ဂဲၤ ဖဲ 1977 နံၣ် ယစးဖျဲးအတီၤ 10, ယဖျးဖျဲးအတီၤ 10 လီၤ. 77, 87, sorry, 87, ယစးဖျဲးအတီၤ 10 ဖျဲး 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 တုၤလၢ 93 မး ယဖျိထီၣ်အတီၤ 10, 6 နံၣ်, ဘၣ်ဖျဲးအတီၤ 10 6 နံၣ်. စီၤယတၢ်လဲၤခီဖျိန့ၣ် ပှၤစံးအဲၣ်စံးတီနၤ ပှၤထံၣ်ဆံးနၤအကလုာ်ကလုာ်လီၤ. ဖဲမ့ၢ်ပတဲလဲၣ်, တၢ်ကွၢ်ဆၢၣ်မဲာ်မ့ၢ်ပကသ့တူၢ်တၢ် ဒ်သိးပတီၢ်ကထီထီၣ်ဆူညါအဂီၢ် ဒီးယဖျိထီၣ်အတီၤ 10 ယထီၣ်တဆီတဆီန့ၣ်လီၤ. အဃိတၢ်လၢပအဲၣ်ဒိးတဲန့ၣ် တဘျီလၢ ပတၢ်ကွၢ်ဆၢၣ်မဲာ်အဖီခိၣ်န့ၣ် ပအဲၣ်ဒိးခိးဆူပသး အဃိဒီးတနံၤအံၤပကမၤလိအါထီၣ်တက့ၢ်. အဃိဒီးဖဲယၤကိာ်အဆၢဒိၣ် 1 အဆၢဖိ 2 တုၤလၢ 3 တဲလဲၣ်, ယဒီပုၢ်ဝဲၢ်သ့ၣ်ဧၢ, တူၢ်သူလီၤလၢတၢ်လ့ပစီအကလုာ်ကလုာ်အပူၤ, ဒီးပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်အီၤလၢတၢ်ဝံသးစူၤတက့ၢ်. တၢ်လ့ပစီပှၤအံၤန့ၣ် ပကဘၣ်အိၣ်ဒီးတၢ်သူၣ်ခုသးခုဒဲး, ဘၣ်မနုၤလဲၣ်န့ၣ်, တၢ်မၤကွၢ်တၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤဒဲး. အဝဲန့ၣ်ပတၢ်အိၣ်မူန့ၣ် ပကဘၣ်ဝံသးစူၤတၢ်. အဃိဒီးလံာ်ယၤကိာ်မ့ၢ်လံာ်တဘ့ၣ်လၢပှၤခရံာ်ဖိတဖၣ် ပာ်အီၤ ပဘၣ်အိၣ်မူဒ်လဲၣ်န့ၣ် သိၣ်လိနဲၣ်လိပှၤန့ၣ်လီၤ. အဃိဒီး ပကမၤန့ၢ်မၤနၢၤတၢ်အဂီၢ် resilience ဘၣ်ဃးတၢ်သ့ၣ်ဖီခိၣ်န့ၣ် တၢ်သ့တူၢ်န့ၢ်ခီၣ်ဆၢတၢ်အံၤ ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 37 အဆၢဖိ 50 န့ၣ် ပကထံၣ်ဘၣ်က့ၤ စီၤယိၤသးဖိအဂ့ၢ်လီၤ. စီၤယိၤသးအဂ့ၢ်န့ၣ် ပကထံၣ်ဘၣ်က့ၤ အဝဲအတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ် ပကထံၣ်လီၤ နးဒိၣ်မး, ဘၣ်ဆၣ်န့ၣ်က့ အဝဲအတၢ်နာ်တဟူးတဝးဝဲဘၣ်. တကးဒံးဘၣ် စီၤယိၤသးအတၢ်အိၣ်မူအံၤ အတၢ်လဲၤကဲစးထီၣ်လၢတၢ်ဆါလီၤကွံာ် လဲၤလၢဃိာ်ပူၤ ထဲလဲၣ်ဘၣ်ဆၣ်သနာ်က့ အဝဲအိၣ်ဒီးသးလၢအသ့ဒိဂ့ၤတဲာ်ဘၣ်. စီၤယိၤသးအတၢ်အိၣ်မူယပာ်သူၣ်ပာ်သး တုၤမ့ၢ်အဝဲသ့ၣ်တဖၣ်ဆါလီၤတဆီဆီန့ၣ် တုၤမ့ၢ်ကဲထီၣ်စီၤပၤအဆၢကတီၢ်န့ၣ် အဝဲအတၢ်ပာ်သူၣ်ပာ်သး လၢအဒီပုၢ်ဝဲၢ်အဖီခိၣ်န့ၣ် တဆီတလဲဘၣ်. ဟးပှၤတဂၤအံၤ လၢယအိၣ်သုစုခါန့ၣ် သုမၤအဲၣ်ယၤအခဲအံၤန့ၣ် ယကဲစီၤပၤလံ. ငါအလဲၣ်ဘံ ငါအလဲၣ်ဝဲ, တမ့ၢ်ဒံးဘၣ်. အဝဲမ့ၢ်ပှၤတဂၤလၢအဲၣ်ပုၢ်အဲၣ်ဝဲၢ် အဲၣ်ဒီပုၢ်ဝဲၢ် အဲၣ်တံၤသကိး အဲၣ်ပှၤကလုာ်. အဃိဒီးတနံၤအံၤန့ၣ် စီၤယိၤသးအနီၢ်ကစၢ်ဒၣ် ပှၤမၤအီၤအဲထဲလဲၣ်ထဲလဲၣ်ဘၣ်ဆၣ်န့ၣ် တဲဝဲလဲၣ်, မ့မ့ၢ်ယွၤကူၣ်ကဲထီၣ်တၢ်လၢအအဲ တၢ်အဲလၢတၢ်ဂ့ၤလီၤ. မ့မ့ၢ်ယွၤကူၣ်ကဲထီၣ်တၢ်အဲလၢတၢ်ဂ့ၤလီၤ. အဃိဒီးအဝဲတူၢ်န့ၢ်ခီၣ်စဲတၢ်အံၤ ပဝဲဒၣ်လၢယွၤအအိၣ်န့ၣ်လီၤ. ဟဲဝဲဒၣ်လၢယွၤအအိၣ်, ပတူၢ်တၢ်အံၤကဲဝဲန့ၣ် ဟဲဝဲလၢကစၢ်ယွၤအအိၣ်လီၤ. လၢပဂံၢ်ပဘါတန့ၢ်ဘၣ်. ပှၤကညီန့ၣ် မ့ၢ်ဘၣ်တစဲးန့ၣ် အဲၣ်ဒိးမၤတၢ်လီၤ. မ့တမ့ၢ်လၢကစၢ်ယွၤအအိၣ်န့ၣ် တညီဘၣ်. အဃိဒီး လၢခံတဂၤနီၢ်ဃၤနၤ အတၢ်အိၣ်မူပထံၣ်ဘၣ်က့ၤလီၤ. အဝဲတူၢ်ဘၣ်ခီၣ်ဘၣ်တၢ်ဘၣ်ဆၣ်သနာ်က့ ပျိာ်လဲၤဝဲလၢအဆူတၢ်ဘူၣ်ထီၣ်ဘါထီၣ်. မုၢ်မဆါတနံၤ ပတၢ်လဲၤခီဖျိအပူၤန့ၣ် ပတဘၣ်ကွၢ်ဆၢၣ်မဲာ်တၢ်အပူၤန့ၣ် ပကပျိာ်လဲၤလၢတၢ်မနုၤလဲၣ်. တနံၤမ့ၢ်တၢ်ဆိကမိၣ်ဖးဒိၣ်တခါလီၤ. ဖဲ 2 ကရံၣ်သူး အဆၢဒိၣ် 12 အဆၢဖိ 9 တၢ်ကတိၤတဘီလၢပမၤလိက့ၤန့ၣ် ယဘျုးယဖှိၣ်အါလံနဂီၢ်လံ. စီၤပီလူးအနီၢ်ကစၢ်ဒၣ်ဝဲမၤတၢ်ဖံးတၢ်မၤ မၤယွၤတၢ်မၤ, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါမးစ့ၢ်ကီးဒီး ကူကစွါဝဲ, ယမၤတကဲလၢၤ ယမၤတသ့လၢၤ, ဘၣ်ဆၣ်သနာ်က့ လံာ်စီဆှံဒုးနၢ်ပၢၢ်က့ၤ ယဘျုးယဖှိၣ်လၢပှဲၤလၢနဂီၢ်လံ အါလံနဂီၢ်လံ. တနံၤအံၤပကစၢ်ဆိကမိၣ်ထီၣ်က့ၤ လၢပကဲထီၣ်ပှၤကညီလၢ အိၣ်လၢပိာ်မုၣ်ဟဲဘဲပူၤဒီး ပကဲထီၣ်ပသးအနံၣ်ဒၣ်တနံၤဘၣ်တနံၤအံၤန့ၣ် ကစၢ်ယွၤမၤဘၣ်ဒိဘၣ်ထံးပှၤ, ကစၢ်ယွၤမၤဟးဂီၤပှၤအိၣ်တမံၤမံၤဧါ. တအိၣ်ဘၣ်. တနံၤညါအံၤန့ၣ် ပကဘၣ်လိတၢ်အံၤတဲတဘီ, ခံဘီတဘီန့ၣ် မၤနၢၤလၢယွၤသ့တၢ်လၢ ပမၤတဲတၢ်န့ၣ် ခီဖျိလၢပဂံၢ်ပဘါတသ့ဘၣ်, ခီဖျိကစၢ်ယွၤအဃိန့ၣ် ပကမၤနၢၤတၢ်တက့ၢ်. အဃိဒီး ဘၣ်ဃးဒီး မၤနၢၤလၢယွၤသ့တၢ်လၢအံၤမ့ၢ်ပှၤကညီအတၢ်သ့တၢ်ဘၣ်အိၣ်ဒီးအတရ့အကန့်အသတ်, မ့ၢ် ကစၢ်ယွၤအပှၤကညီတဂၤအံၤ အတၢ်သ့တၢ်ဘၣ်အိၣ်ဒီးအကန့်အသတ်လီၤ. အဃိဒီး ပှၤ engineer တဂၤန့ၣ် လဲၤကူစါတၢ်တန့ၢ်ဘၣ်. ပှၤ သရၣ်ဆရာဝန် doctor တဂၤအံၤန့ၣ် လဲၤမၤ engineer အတၢ်မၤတသ့ဘၣ်, အိၣ်ဒီးအကန့်အသတ်လီၤ. မ့မ့ၢ်ကစၢ်ယွၤန့ၣ် လံာ်စီဆှံပာ်ဖျါဝဲအသိး ယွၤမ့ၢ်တၢ်ဘၣ်တ့ကစၢ်လၢအဝဲအသးအသိး သုးကျဲၤတၢ်ခဲလၢာ်န့ၣ်လီၤ. မၤတၢ်သ့ခဲလၢာ်. အဃိဒီး ပကမၤန့ၢ်တၢ်စိတၢ်ကမီၤလၢယွၤအအိၣ်တသ့ဘၣ်. ဘၣ်ဆၣ်ခီဖျိလၢယွၤတၢ်အဲၣ် ယွၤတၢ်ဆိၣ်ဂ့ၤ ပဒိးန့ၢ်ဘၣ်ဒီး ပမ့ၢ်နာ်အီၤသပှၢ်တၢၢ်န့ၣ် ပကဒိးန့ၢ်ဘၣ်တၢ်လီၤလးလၢယွၤအအိၣ်န့ၣ်လီၤ. အဃိဒီးတနံၤအံၤ ပကထံၣ်မၤလိအါထီၣ်က့ၤ, တနံၤပသးအနံၣ်လါသ့ၣ်တဖၣ် နံၣ်မးတနံၣ်မးတနံၣ်မးတပှၢ်ထီၣ်လံ. အဃိဒီးပကမၤလိအါထီၣ်က့ၤတက့ၢ်. လံာ်စီဆှံတဘီန့ၣ် တၢ်နၢ်ပၢၢ်ယွၤအစိကမီၤ, ပှၤလၢအသးတီဒီးယွၤအတၢ်စိတၢ်ကမီၤအပူၤန့ၣ် ယွၤသူအီၤန့ၣ်လီၤ. ပှၤလၢအသးတီဒီးယွၤအတၢ်စိကမီၤအပူၤန့ၣ် ယွၤသူအီၤန့ၣ်လီၤ. ပမ့ၢ်နာ်အီၤန့ၣ် ပှၤကညီထံၣ်လၢတၢ်တကဲထီၣ်ဝဲကဲထီၣ်ဘၣ်. ဖဲမးသဲအဆၢဒိၣ် 12 အဆၢဖိ 20 တဲလဲၣ်, ဒီးယ့ၣ်ၡူးစံးဘၣ်အီၤ, မ့ၢ်သုတနာ်ဘၣ်တၢ်အဃိလီၤ. အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီ, အသုတၢ်နာ်မ့ၢ်အိၣ်ထဲသိးဒီးသဘၣ်ချံကစံးဘၣ်, သုကစံးဘၣ်ကစၢ်တဖျၢၣ်အံၤ, သုးကွံာ်သးဖဲအံၤဆူဘၣ်န့ၣ်တက့ၢ်. အခီပညီန့ၣ် တနံၤညါအံၤ ပဝဲကိးဂၤဒဲးလၢပတၢ်အိၣ်မူန့ၣ် တဘျီန့ၣ် ပကဲပှၤခရံာ်ဖိ ပတၢ်စူၢ်တၢ်နာ်သ့ၣ်တဖၣ်န့ၣ် တဘျီန့ၣ်ပသးဒ့ဒီလၢပတၢ်စူၢ်တၢ်နာ်အဖီခိၣ်အိၣ်ဝဲအါမးန့ၣ်လီၤ. အဃိဒီး လၢခံတဘီန့ၣ် တၢ်ဒိကနၣ်ဂ့ၤန့ၢ်တၢ်မၤန့ၣ်လီၤ. တၢ်မၤနၢၤ, တၢ်ဒိကနၣ်ဂ့ၤန့ၢ်တၢ်မၤနၢၤစံးတၢ်န့ၣ်မ့ၢ် တမ့ၢ်ပကထီဒါယွၤအဂီၢ်ဘၣ်. ပကဘၣ်အိၣ်မူဒ်တၢ်ဘၣ်အသးဒီး ပကဘၣ်အိၣ်ဒီးတၢ်ဒိကနၣ်, ပကဘၣ်မၤနၢၤမုၣ်ကီၤလံၢ်, ဒီးပကဘၣ်ပျံၤတၢ်ဒဲးဘးလီၤ. ပကဘၣ်မၤနၢၤမုၣ်ကီၤလံၢ်, ပကဘၣ်ပျံၤတၢ်ဒဲးဘး. ဖဲရိမ့ၤအဆၢဒိၣ် 8 30 တဲလဲၣ်, မ့မ့ၢ်လၢတၢ်န့ၣ်တဖၣ်တဖၣ် ဖဲလဲၣ်အပူၤန့ၣ် ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိန့ၣ်လီၤ. အဃိဒီးတၢယိၤဟၣ်အဆၢဒိၣ် 5 အဆၢဖိ 4 အဂ့ၢ်ဒ်အံၤ, ပှၤလၢအအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤ ပတၢ်နာ်လီၤ. အဃိဒီး တၢ်လၢယတၢ်အိၣ်မူ ဖဲ 2021 နံၣ် ယဟးထီၣ်လၢကီၢ်တကလုာ်စီကၠိဝံၤဒီး မီၢ်ဘံၣ်စီကၠိကီၢ်က့ၤယၤလၢကၠိခိၣ်, လၢတကပၤန့ၣ် ယတၢ်အိၣ်ဖှိၣ် ကီၢ်က့ၤလၢယတၢ်အိၣ်ဖှိၣ်သရၣ်, အဆၢကတီၢ်န့ၣ် ဘၣ်ဖဲ COVID အထံး, ဒီးယက့ၤတုၤလၢတၢ်အိၣ်ဖှိၣ်ပူၤဒီး တၢ်အိၣ်ဖှိၣ် ယတၢ်အိၣ်ဖှိၣ်မ့ၢ်ပၢ်နီၢ်ကိတၢ်အိၣ်ဖှိၣ်မ့ၢ်မီၢ်ဘံၣ်ကီၢ်, ဒီးယတၢ်အိၣ်ဖှိၣ်ဖိအိၣ်အဂၤ 80 လီၤ. အဂၤ 80 အဆၢကတီၢ်န့ၣ် တၢ်အိၣ်ဖှိၣ်ဖိတနီၤန့ၣ် အိၣ်ဖဲသဝီပူၤန့ၣ်အိၣ်အဂၤ 40, အိၣ်လၢတၢ်ချၢန့ၣ်အဂၤ 40, ဒီးပသဝီန့ၣ် တၢ်အိၣ်ဖှိၣ်ဖိအဟံၣ်ဝး 70 လီၤ. အဂၤဒဲးအိၣ်ထဲ non Christian, ပှၤတစူၢ်က့ၤနာ်က့ၤတၢ်လီၤ. ဒီးက့ၤတုၤယကွၢ်က့ၤ အိၣ်ဒၣ်သရိာ်တဖျၢၣ် ဘျီၣ်ရူဖိတဖျၢၣ်လီၤ. ဒီးယသံကွၢ်ကစၢ်ယွၤ, ကစၢ်ယွၤဧၢ, တၢ်အိၣ်ဖှိၣ်တဖုအံၤန့ၣ် ဖီၣ်, ခဲအံၤန့ၣ် နပာ်လီၤယၤအံၤန့ၣ် နတၢ်တိာ်အိၣ်ဒ်လဲၣ်. တဘၣ်ပာ်တ့ၢ်ယၤဒ်မၤစၢၤယၤ. ပမ့ၢ်တဲအပူၤဒီး ကစၢ်ယွၤဧၢ, ယဃ့ဒၣ်ဝံၤလီၢ်ခံန့ၣ် 2011 2012 န့ၣ် ယဘှီထီၣ်က့ၤ ဆဲးစံတဆီတဆီတဆီလီၤ. ကစၢ်ယွၤ ဖဲမ့ၢ်ကဲပတဲလဲၣ်, ကစၢ်ယွၤနာ်န့ၢ်ပှၤ, ကစၢ်ယွၤမ့ၢ်နာ်န့ၢ်ပှၤန့ၣ်မ့ၢ် ဟ့ၣ်ပှၤမူဒါလီၤ. ယဲယကလၢၤဘၣ်က့ၤ. အဃိဒီးတနံၤအံၤန့ၣ် တၢ်လၢပကမၤနၢၤယွၤအစိကမီၤ, တလိၣ်လၢပကမၤနၢၤယွၤအစိကမီၤဘၣ်, ပကတူၢ်လိာ်ယွၤအတၢ်အဲၣ်, ပကတူၢ်လိာ်ယွၤအတၢ်အဲၣ်. ပှၤဒီးအတၢ်ဆိၣ်ဂ့ၤဒီး ပမ့ၢ်သန့ၤပသးလၢအီၤန့ၣ် ပတၢ်အိၣ်မူအံၤ ပကဒိးန့ၢ်ဘၣ်တၢ်လီၤလးတဖၣ်န့ၣ်လီၤ. အဃိဒီးလၢပှၤဟီၣ်ခိၣ်ဖိအဃိ တကဲထီၣ်လိၣ်ထီၣ်ဘၣ်ဆၣ်, လၢယွၤအဃိကဲထီၣ်လိၣ်ထီၣ်ဝဲန့ၣ်လီၤ. မးသဲအဆၢဒိၣ် 19 အဆၢဖိ 26 ဒီး, ယ့ၣ်ၡူးကွၢ်ထံဒီးစံးဘၣ်အီၤ, တၢ်အံၤတသ့ဘၣ်လၢပှၤကညီဘၣ်, မ့မ့ၢ်ယွၤန့ၣ်သ့ဒၣ်လဲာ်လီၤ. ပှၤကညီမၤတသ့တၢ်န့ၣ် ကစၢ်ယွၤမၤသ့လီၤ. အဃိဒီးဖဲမ့ၢ်ကဲပတဲက့ၤလံ, ယဲဒုးယခီၣ်ဘၣ်လဲၤတုၤဒီးယတဲက့ၤသ့, ပတၢ်အိၣ်ဖှိၣ်အိၣ်ဧါ, တၢ်အိၣ်ဖှိၣ်အိၣ်ဧါ ဖဲသဝီဒုးအိၣ်ဧါ 70 80 လီၤ. ဘၣ်ဆၣ်သနာ်က့ ပဆဲးစံယိန့ၣ် အိၣ်အပ့ၤ ပပာ်လဲၣ် 120 ပာ်လဲၣ်, စီၤအိၣ်ဝဲဒၣ်ပ့ၤ 400 ဘျဲၣ် 500 မ့ၢ်နီၤ, တဆီဘၣ်တဆီ. အဃိတၢ်လၢပအဲၣ်ဒိးတဲတမံၤန့ၣ် တနံၤအံၤ ပတၢ်လဲၤခီဖျိအဖီခိၣ်န့ၣ် တဘျီန့ၣ်ပအဲၣ်ဒိးခီၣ်ဆူပသး ဟါ တကဲလီၤဘၣ်လၢတၢ်ဝဲဒုး. အဃိဒီး တနံၤအံၤန့ၣ် ဖဲဧ့ၤဘြံၤအဆၢဒိၣ် 4 15 တဲလၢအဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ်လၢအသးကညီၤ ပဂံၢ်ဘါစၢ်တသ့ဘၣ်န့ၣ် တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးမံၤဒဲး ဒ်ပဝဲအသိးန့ၣ်ဘၣ်ဆၣ်, ဒီးအတၢ်ဒဲးဘးတအိၣ်ဘၣ်. ပပှၤလုၢ်တၢ်အဒိၣ် လၢအမ့ၢ် ယွၤလၢပဘါဒၣ်အံၤန့ၣ် အတၢ်ဒဲးဘးတအိၣ်ဘၣ်. ပကသန့ၤပသးလၢအီၤဒီးပကရ့ဒီးကစၢ်ယွၤတက့ၢ်. အဃိဒီး လၢခံန့ၣ် ယအဲၣ်ဒိးတဲက့ၤတၢ်မနုၤလဲၣ်န့ၣ် တၢ်ကတိၤလၢခံန့ၣ် တၢ်လဲၤခီဖျိနာ်ဘၣ်ဆၣ်, ပဝဲခဲလၢာ် ပကသ့တူၢ်လိာ်တၢ်ကွၢ်ဆၢၣ်မဲာ်တဖၣ် လၢကစၢ်ယွၤအဂံၢ်ဘါဒီး ပကမၤနၢၤအီၤလၢကစၢ်ယွၤ လၢအသ့တၢ်လၢအတၢ်မၤစၢၤအပူၤတက့ၢ်. ပကဘၣ်နာ်ကစၢ်ယွၤလၢလၢပှဲၤပှဲၤလၢကစၢ်ယွၤအပူၤလီၤ. အကြွင်းမဲ့ ယုံကြည်ရမယ်. အဃိဒီး တၢ်တဲတဘီန့ၣ် God is with us, I am with you. ပကဘၣ်နာ်ယွၤလၢအဝဲဒၣ်အိၣ်ဒီးပှၤထီဘိလီၤ. ခံဘီတဘီန့ၣ် God has established a relationship with us, I am your God. ပကဘၣ်ရ့လိာ်ပသးဒီးကစၢ်ယွၤကိးနံၤဒဲးလီၤ. သၢဘီတဘီန့ၣ် God gave us assurance of His strength, help, and victory over sin, death, and the world. ကစၢ်ယွၤဟ့ၣ်ပှၤတၢ်နာ်နီၢ်နီၢ် နီၢ်ကီၢ်နီၢ်သံတဖၣ်လၢ အတၢ်ဂံၢ်တၢ်ဘါ, အတၢ်မၤစၢၤအတၢ်မၤနၢၤ, တၢ်ဒဲးဘးဒီးတၢ်သံဒီးဟီၣ်ခိၣ်အံၤအသိး, ပမ့ၢ်ကစၢ်ယွၤအဖိတဖၣ်အဃိ ပမၤနၢၤတၢ်လၢကစၢ်ယွၤအဃိန့ၣ်လီၤ. အဃိဒီးတနံၤအံၤ လၢခရံာ်ဖိလၢအဒိၣ်တုာ်ခိၣ်ပှဲၤ, တၢ်ကတိၤတဘီန့ၣ် ခရံာ်ဖိလၢအဒိၣ်တုာ်ခိၣ်ပှဲၤတဖၣ်န့ၣ် ကဘၣ်အိၣ်ကတဲာ်ကတီၤအသးလၢ တၢ်ကွၢ်ဆၢၣ်မဲာ်, တၢ်မၤနၢၤမၤဖှီၣ်ဒီး သ့ၣ်ညါလီၤတံၢ်လၢတၢ်အိၣ်မူဒ်ကစၢ်ယွၤအတၢ်ဘၣ်အသးန့ၣ်, တဘျီဘျီပသဂဲၤဘၣ် တၢ်ထီဒုၣ်ထီဒါတဖၣ်စ့ၢ်ကီးန့ၣ်လီၤ. အဃိဒီးတနံၤအံၤပတထံၣ်စိတၢ်မနုၤမးဘၣ်. ပအိၣ်မူဒၣ်ယိယိလီၤ. ဘၣ်ဆၣ်တဘျီလၢ တၢ်ကွၢ်ဆၢၣ်မဲာ်မ့ၢ်ဟဲတုၤအိၣ်ပှၤအဆၢကတီၢ်န့ၣ် ပကဘၣ်သ့တူၢ်လိာ်ဒီး ပကဘၣ်လဲၤခီဖျိအီၤ န့ၣ်မ့ၢ်ပမူပဒါ, တၢ်လဲၤခီဖျိအံၤ ကစၢ်ယွၤကဟ့ၣ်ပှၤ တၢ်ဂံၢ်တၢ်ဘါတၢ်ကူၣ်သ့န့ၣ်လီၤ. ခီဖျိလၢပအိၣ်ဒီးတၢ်သ့ၣ်ညါ တၢ်ကတဲာ်ကတီၤပသးအဃိ, ဖဲပကွၢ်ဆၢၣ်မဲာ်တၢ်ကီတၢ်ခဲအခါဒၣ်လဲာ်, ပဟံးဃာ်ဂၢၢ်ကျၢၤပတၢ်စူၢ်တၢ်နာ်သ့ဝဲဒၣ်န့ၣ်လီၤ. အဃိဒီးတနံၤညါအံၤ ပတၢ်ဟံၣ်ဖိခိၣ်တီ မၤလိက့ၤပှၤလၢတနံၤအံၤ သ့တူၢ်လိာ်တၢ်ကွၢ်ဆၢၣ်မဲာ် မၤနၢၤလၢယွၤသ့တၢ်လဲၣ်. အဃိဒီးတနံၤအံၤ အဝဲန့ၣ် ပာ်ဖျါထီၣ်က့ၤတနံၤညါအံၤ ပတၢ်ပာ်သူၣ်ပာ်သးလၢကစၢ်ယွၤအဖီခိၣ်န့ၣ်အိၣ်ဒ်လဲၣ်န့ၣ် တနံၤညါအံၤ အဲၣ်ဒိးပာ်ဖျါက့ၤန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကွၢ်တက့ၢ်.